ဂီၤနံၤဟါလၢအဂ့ၤ နၤလၢအဂ့ၤ ယပှၤကလုာ်, ပဝဲဒၣ်နီၢ်ခိနီၢ်သးအဂံၢ်ဘါအလၢပှဲၤ မ့ၢ်တံသုးက့ယဲၢ်အတၢ်ဆၢမုၢ်လၢ်, ဒီးဆၢဂ့ၤဆၢဝါဘၣ်ယပှၤကလုာ်လီၤ. ဟဲနုာ်လီၤဖဲ ယိၤလဲၣ်ထူညူ ဒီးဒိကနၣ်ဘၣ် ယိၤလဲၣ်ထူညူအတၢ်ဟ့ၣ်ထီၣ်တၢ်ထံၣ်လၢနၣ်ရံၣ်ဝဲန့ၣ်တက့ၢ်. ဃ့ကညးဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဂၤဒဲး, မ်သုကဒိကနၣ်ဘၣ် တံသုးက့ယဲၢ်အတၢ်ဟ့ၣ်ထီၣ် အတၢ်ထံၣ် ထီဘိဒ်သိးပတဲ တၢ်ကနၣ်တၢ်ကွၢ် ဒီး တၢ်ပဲာ်ထံနီၤဖးသ့ၣ်တဖၣ်အံၤန့ၣ်တက့ၢ်. နီၣ်ဂံၢ် 1, ဒီးတနံၤညါအံၤ နၣ်ရံၣ်ဝဲအံၤ ဆၢကတီၢ်ခဲအံၤ တံသုးက့ယဲၢ် ကွၢ်ဘၣ်တၢ်ကစီၣ်တခါ လၢပထံၣ်ဘၣ်လၢ ပသုးခိၣ်စၢ်လိ ပာ်လီၤဝဲလၢအ Facebook ပူၤ ဘၣ်ဃးလၢထံၣ်လိာ်သးဒီး သုးက့လွံၢ်ခိၣ်နၢ်တနီၤ, ဒီးပထံၣ်ဘၣ်ဒီး ပခိၣ်ပနၢ်ဒ်အပူၤကွံာ်ပတဲ ဘိၣ်ကၠါမီၣ်မ့ၢ်ဂ့ၤ, ဒီးသုးခိၣ်ဆွ့ၣ်အိမ့ၢ်ဂ့ၤ, ဒီးတဲသကိးဝဲဒၣ်လၢ ပဝဲကညီဖိပကဘၣ်မၤသကိးတၢ် ဒ်ပပှၤကလုာ်အတၢ်မိၣ်န့ၢ်သးလီ ပကဘၣ်ဖီၣ်လိာ်စု မၤဃူမၤဖိးဃူလိာ်ဖိးလိာ်, ဒ်ပပှၤကလုာ်အတၢ်မိၣ်န့ၢ်သးလီမ့ၢ်ဝဲထံသဘျ့ကီၢ်သဘျ့ နီၢ်ကစၢ်တၢ်ကရၢကရိဒၣ်ဝဲ ပၢဆှၢလိာ်သးဒၣ်ဝဲ ကဟုကယာ်သးလိာ်ဒၣ်ဝဲန့ၣ်ဒီး ဒ်ကမျၢၢ်အတၢ်ဘၣ်သးအသိးဒီး ပဝဲပဖီၣ်တၢ်စုကဝဲၤ ပကဘၣ်ဃူလိာ်ဖိးလိာ် တၢၣ်ပီၣ်တၢၣ်ပီ ဟံးဃာ်လိာ်စုလဲၤထီၣ်လဲၤထီသကိးန့ၣ်ဒီး ပထံၣ်လၢပမဲာ်ပကွၢ်ဘၣ်လၢတၢ်ဂီၤမူဒီး မ့ၢ်ဒၣ်တၢ်သးခုလၢ ပဝဲထံဖိကီၢ်ဖိကမျၢၢ်န့ၣ် မ့ၢ်ပတၢ်ဆၢထံၣ်ဒီးမ့ၢ်ပတၢ်ဆၢနၢ်ဟူဒီး ပတၢ်ဆၢမုၢ်လၢ်ဒိၣ်အါလီၤ. ဒီးတၢ်စံးတၢ်ကတိၤတၢ်တဲသကိးတၢ်ခဲလၢာ်ခဲဆ့န့ၣ်ဒီး မ့မ့ၢ်ဝဲဒၣ် တၢ်အသံအကၣ် တၢ်အမ့ၢ်အတီ တၢ်လၢတၢ်ပှဲၤန့ၣ်ဒီး ပဝဲထံဖိကီၢ်ဖိ မ့ၢ်တၢ်သးခုဒိၣ်ဒိၣ်အါလၢပတၢ်ကွၢ်ပတၢ်ကနၣ်ဒီးပတၢ်ထံၣ်လၢ ဆၢကတီၢ်ခဲအံၤန့ၣ်လီၤ. ဒီးပတၢ်မိၣ်န့ၢ်သးလီ ဒီးပတၢ်ဆၢထံၣ်ဆၢနၢ်ဟူန့ၣ်ဖးယံာ်လံ. ပဝဲကညီဖိဖီၣ်တၢ်စုကဝဲၤန့ၣ် သုတအိၣ်ဒီးတၢ်ဒူၣ်တၢ်ဆၢတဂ့ၤ, ဒီးဖီၣ်တၢ်စုကဝဲၤလၢမနုၤအဂီၢ်လဲၣ်, ဖီၣ်တၢ်စုကဝဲၤလၢကျဲမနုၤတဘိလဲၣ်, ဖီၣ်တၢ်စုကဝဲၤလၢတၢ်မိၣ်န့ၢ်သးလီဒ်လဲၣ်, ဒီးဖီၣ်တၢ်စုကဝဲၤလၢ ပကအိၣ်ဒီးခွဲးယာ်ဒ်လဲၣ်န့ၣ်ဒီး ပနာ်သပှၢ်တၢၢ်လၢပခိၣ်ပနၢ် ပသူၣ်ဒူသးမှံကသ့ၣ်ညါဃာ်ဝဲအတၢ်ပညိၣ်တၢ်ကွၢ်စိ ဒီးအပှၤကလုာ်တၢ်မံမီၢ် ပပှၤကလုာ်တၢ်ဆၢထံၣ်န့ၣ်လီၤ. ဒီးတၢ်ခဲလၢာ်မ့ၢ်ဃူမ့ၢ်ဖိးဝဲန့ၣ်ဒီး ကမ့ၢ်တၢ်သးမုာ်ဒီးတၢ်သးခုလၢပဝဲထံဖိကီၢ်ဖိကမျၢၢ်အဂီၢ်န့ၣ်လီၤန့ၣ်ဒီး မ့ၢ်ပတၢ်အဲၣ်ဒိးတဲ အဲၣ်ဒိးပာ်ဖျါ အဲၣ်ဒိးစံးဘျုးက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ တဲသကိး တၢၣ်ပီၣ်သကိးလၢကမၤဃူမၤဖိးလိာ်သးဒီးကယီၢ်လိာ်ခီၣ်လီၢ် ဒီးကဟံးဃာ်လိာ်စုဒီးကလဲၤဆူ ပပှၤကလုာ်အတၢ်မိၣ်န့ၢ်သးလီလီၤန့ၣ်ဒီး မ့ၢ်ပတၢ်သးခုဖးဒိၣ်န့ၣ်လီၤ. အဝဲန့ၣ်တၢ်တၢတခါ ဒီးတၢ်ခံခါတခါ ပထံၣ်ဘၣ်ကဒီးလၢ ပကွၢ်ဘၣ်လၢတၢ်ကစီၣ်အါထံၣ်အကျါ အါလိာ်အကျါ ပထံၣ်ဘၣ်ကဒီးလၢ ပဒီပုၢ်ဝဲၢ်ကလုာ် ဒ်မ့ၢ် PC မ့ၢ်ဂ့ၤ, DKBA မ့ၢ်ဂ့ၤ, BGF မ့ၢ်ဂ့ၤ, အတၢ်ဖံးတၢ်မၤဘၣ်ဃးဒီးဆွ့ၣ်ကိကိၢ်, တၢ်လဲအီၣ်ဆါအီၣ်ပပှၤကလုာ်ကညီဖိ, တၢ်မၤအၢမၤပယွဲၢ်ပပှၤကလုာ် ပှၤဟီၣ်ခိၣ်ဖိခွဲးယာ်, ဒီးဆီၣ်နံၣ်ကျံၤသံလဲအီၣ်ဆါအီၣ်ဝဲဒ် တၢ်မဲတၢ်မါအသိးအံၤန့ၣ် မ့ၢ်ဒၣ်တၢ်လၢအဘၣ်ဒိဝဲပပှၤဟီၣ်ခိၣ်ဖိအခွဲးယာ်, ဘၣ်ဒိဝဲပှၤတဂၤအခွဲးယာ်တကးဘၣ်. နမ့ၢ်မၤဘၣ်ပှၤတဂၤန့ၣ်ဒီး အိၣ်ဒီးဆွ့ၣ် အိၣ်ဒီးမံ အိၣ်ဒီးဘူးဒီးတံၢ်အဃိသတးန့ၣ်ဒီး မ့ၢ်မၤဘၣ်ဒိပပှၤကလုာ်အခွဲးယာ်, မၤဘၣ်ဒိထံဂၤကီၢ်ဂၤတၢ်ခွဲးတၢ်ယာ်န့ၣ် ပစံးသ့လီၤ. အဃိကျဲတဘိအံၤန့ၣ်ဒီး တၢ်လံၣ်တၢ်လီ တၢ်တတီတတြၢ် တၢ်ဆီၣ်ဘံၣ်ဆီၣ်ဘၢ တၢ်ဆီၣ်နံၣ်ကျံၤသံ အတၢ်ဖံးတၢ်မၤန့ၣ် အိၣ်ဝဲဒၣ်လၢပှၤကညီဖိအတၢ်ပၢတၢ်ဆှၢအတကွီၢ်ပူၤ. အဃိသတးန့ၣ်ဒီး ဘၣ်မနုၤဃိလဲၣ် ယက့ၤကွၢ် တၢ်လၢယအဲၣ်ဒိးတဲ တၢ်ခံခါတခါဒ်သိးယတဲမ့ၢ်က အဝဲတၢ်တၢတခါန့ၣ် ဘၣ်ဃးဆွ့ၣ်အိ ဒီးသုးခိၣ်စၢ်လိသ့ၣ် ဒီးကၠါမီၢ်သ့ၣ် တၢ်ခံခါတခါအံၤ ဘၣ်ဃးဆွ့ၣ်ကိကိၢ်အတၢ်ဂ့ၢ်တၢ်ကျိၤအံၤန့ၣ် ဒ်ပတဲမ့ၢ်ကအသိး အိၣ်ဝဲဒၣ်လၢပှၤကညီအတၢ်ပၢတၢ်ဆှၢအတကွီၢ်ပူၤ. ဘၣ်မနုၤဃိလၢပဝဲကညီ ဒီတကလုာ်ညါ တမ့ၢ်တၢ်လၢကလုာ်ဘျီန့ၣ် တမ့ၢ်လၢပှၤတဂၤဘၣ်, တမ့ၢ်လၢပှၤတဖုဘၣ်, မ့ၢ်ဝဲပှၤတကမုာ်ဖးဒိၣ်. အဃိသတးန့ၣ်ဒီး ပတၢ်ပၢၢ်ဆၢန့ၣ် အိၣ်ဝဲဒၣ် 76 နံၣ်လံအတီၢ်ပူၤအံၤန့ၣ်ဒီး ပအိၣ်ဒီးပခိၣ်ပနၢ် ပအိၣ်ဒီး တနီၤဒီးကိးလီၤသးတ့ၢ်လၢပဒိၣ်ပပှၢ်လီၤ. ဒီးပ KNU ဒ်ထီဘိပတဲ KNU ဒီးကိးလီၤသးလၢစၢဖှိၣ်ကရၢ, ကညီဒီကလုာ်စၢဖှိၣ်ကရၢအတၢ်ဖံးတၢ်မၤအံၤန့ၣ်ဒီး ဘၣ်တၢ်သ့ၣ်ညါအီၤလၢဟီၣ်ခိၣ်ဒီဖျၢၣ်, ဒီးသန့အါဖျၢၣ်ကတိၤတ့ၢ်ဝဲ, သန့အါဖျၢၣ်ဒီးတဲတ့ၢ်ဝဲ, သန့အါဖျၢၣ်ပာ်ဖျါတ့ၢ်ဝဲ, ဘၣ်ဃးဆွ့ၣ်ကိကိၢ်တၢ်ဂ့ၢ်န့ၣ်, အဃိသတးန့ၣ်ဒီး ပပှၤကလုာ်ခိၣ်နၢ်တနီၤတမ့ၢ်ကိးဂၤဒဲးဘၣ်, ပခွဲး NUG ခိၣ်နၢ်တနီၤန့ၣ် မ့ၢ်လၢတၢ်ဘၣ်ဃးဘၣ်ထွဲတၢ်ဘၣ်ဒ့ဘၣ်ဘျးလိာ်အသးလၢဘၣ်ဃးဆွ့ၣ်ကိကိၢ်တၢ်ဂ့ၢ်အဃိန့ၣ်ဒီး အီၣ်ဘၣ်တၢ်လၢဆွ့ၣ်ကိကိၢ်အတၢ်ဖံးတၢ်မၤအဃိန့ၣ်ဒီး မၤဝဲတဲာ်တဲာ်ဖျုးဖျုးတဘူၣ်ဘၣ်. ဘၣ်မနုၤအဃိသတးလဲၣ်, ပမ့ၢ်က့ၤကွၢ်ဒီးအပူၤကွံာ်ပတဲတဘျီလံ, တၢ်လၢပယံာ်အဲၣ်န့ၣ်ဒီး ပယံာ်အဲၣ်မ့ၢ်ဂ့ၤ, DKBA တနီၤမ့ၢ်ဂ့ၤ, PC တနီၤမ့ၢ်ဂ့ၤ, ပမ့ၢ်သ့ၣ်ညါလၢ အမ့ၢ်ဆၢထၢၣ်ဒၣ်လၢ ဒုၣ်ဒါအတၢ်ဆၢကၠူန့ၢ်ကျဲ, ဒုၣ်ဒါအတၢ်လံၣ်န့ၢ်လီန့ၢ်, ဒုၣ်ဒါအတၢ်လုၢ်အီၣ်လုၢ်အီ မ့ၢ်မၤဒၣ်တၢ်လၢဒုၣ်ဒါအမိၢ် အဒါလီၤကျဲသနူဒီးတၢ်ဆီၣ်ဘံၣ်ဆီၣ်ဘၢဒ်အံၤန့ၣ်ဒီး မ့ၢ်ဒၣ်တၢ်တခါလၢတၢ်မၤဘၣ်ဒိပှၤဟီၣ်ခိၣ်ဖိခွဲးယာ်, မၤဘၣ်ဒိဝဲပပှၤကလုာ်ခွဲးယာ်, မၤဘၣ်ဒိဒၣ်လဲာ်ထံဂၤကီၢ်ဂၤခွဲးယာ်အဃိန့ၣ်ဒီး ပခိၣ်ပနၢ်လၢအကိးလီၤသးလၢကညီဒီကလုာ်စၢဖှိၣ်ကရၢအံၤဒီး တမ့ၢ်ပှၤတဂၤဘၣ်. မ့ၢ်ဝဲဒၣ်ကလုာ်ဖးဒိၣ်တဖု ပအိၣ်ဒီးပခိၣ်ပနၢ် ပအိၣ်ဒီးပသုးမုၢ်သံၣ်ဘိလၢပှဲၤန့ၣ် ဘၣ်မနုၤအဃိလၢ တၢ်ဝဲအံၤပမၤဟးဂီၤတန့ၢ် ပမၤဟးဂီၤတသ့လဲၣ်. ပမ့ၢ်က့ၤကွၢ်ဖဲဆွ့ၣ်ကိကိၢ်န့ၣ်ဒီး အဝဲန့ၣ်သုးပာ်ဖှိၣ်မ့ၢ်ဂ့ၤ, အန့ၣ်ဂၤ သုးခိၣ်ဒးဘီအဖှဲးမ့ၢ်ဂ့ၤ, သုးခိၣ်အဲၣ်ကီၢ်မ့ၢ်ဂ့ၤ, ကၠါဖၠူၣ်စ့ကၠီဒ်ပစံးတ့ၢ်အသိး, ဘိၣ်ကၠီၣ်သဲးမ့ၢ်ဂ့ၤဒီး KNDO မ့ၢ်ဂ့ၤ ပာ်ဖှိၣ်န့ၣ်ဒီးနုာ်လီၤဝဲန့ၣ်တဘျီလံ. မ့တမ့ၢ်ဘၣ်လၢပခိၣ်ပနၢ်တနီၤအတၢ်ဖံးတၢ်မၤဒ်ပစံးတ့ၢ်အသိး, တၢ်ဘီၣ်ကဒါက့ၤအသုးမုၢ်သံၣ်ဘိမဲာ် တၢ်ဖၢဘၢအခိၣ်နၢ်တနီၤကျါလၢကျိၣ်လၢစ့ဘၣ်န့ၣ်ဒီး တၢ်တဟဲကဲထီၣ်သးဒ်အံၤဘၣ်. ဘၣ်မနုၤလဲၣ် ပထံၣ်ဘၣ်လၢ social media န့ၣ် PDF ဖိတနီၤန့ၣ် ပှ့ၤထီၣ်တၢ်, ဒီး ဟ့ၣ်လီၤတ့ၢ်အသးလၢဆွ့ၣ်ကိကိၢ်အတၢ်ဂ့ၢ်, ဆွ့ၣ်ကိကိၢ် မြဝတီ န့ၣ် တနီၤဒၣ်လဲာ် လၢအသးသမူဘၣ်ဂာ်လီၤကွံာ်ဝဲ, ဒီးဘၣ်ပာ်တ့ၢ်ကွံာ် အဟံၣ်ဖိဃီဖိဘၣ်ပာ်တ့ၢ်ဝဲအဆွေမျိုး ခီဖျိလၢ တၢ်လိၣ်ဘၣ်က့ၤ တၢ်ခွဲးတၢ်ယာ် တၢ်သဘျ့ တၢ်ထဲသိးတုၤသိးအသိးန့ၣ်ဒီး ပထံၣ်ဘၣ်လၢ ဖဲန့ၣ်ဆၢကတီၢ်န့ၣ်ဒီး မ့ၢ်ဝဲတၢ်ခွဲးတၢ်ယာ်အဂ့ၤကတၢၢ်လၢ ပသုးမုၢ်ဒိၣ်သ့ၣ်တဖၣ်နုာ်လီၤဝဲ, ဘၣ်ဆၣ်နာ်က့ဒီး လၢခံကတၢၢ်ဘၣ်သုးကဒၢကွံာ်အသး ဘၣ်သုးထီၣ်ကွံာ်အသး ဘၣ်ပျဲက့ၤဝဲ ဘီၣ်ထီၣ်တ့ၢ်လံနီၢ်တယၢ်လံဒီး ကဘၣ်လဲၤထုးလီၤက့ၤကဒါက့ၤနီၢ်တယၢ်တဘ့ၣ်လၢ တၢၣ်ခိၣ်ဒီးဘၣ်တၢ်ယူထီၣ်က့ၤကဒါက့ၤ ဒုၣ်ဒါသုးမီၤစိရိၤအနီၢ်တယၢ်န့ၣ် ပမ့ၢ်က့ၤကွၢ်တၢ်အိၣ်သးတၢ်မၤအသးခဲလၢာ်န့ၣ် ယၤတဂၤယတၢ်ပဲာ်ထံနီၤဖးဒီး တမ့ၢ်လၢသုးမီၤစိရိၤအဂံၢ်အဘါ ဆူၣ်က့ၤဆီအဃိဒီး လဲၤဘီၣ်ထီၣ်က့ၤအနီၢ်တယၢ်န့ၣ်ဘၣ်. မ့မ့ၢ်ဟီန့ၣ်မ့ၢ်ဒၣ်ပခိၣ်ပနၢ်တနီၤန့ၣ် တအဲၣ်ဒိးလၢ အပှၤဒီကလုာ်အိၣ်ဖျါထီၣ်ထီလၢ အပှၤဒီကလုာ်မဲာ်သၣ်ကအိၣ်လၢတၢၣ် လၢတၢ်လီၢ်ထီၣ်ထီဘၣ်အဃိဒီး တၢ်ယူလီၤကဒါက့ၤ နီၢ်တယၢ်မ့ၢ်ဒၣ်ပပှၤကလုာ်ခိၣ်နၢ်တနီၤအတၢ်ရဲၣ်တၢ်ကျဲၤလီၤန့ၣ် အဝဲန့ၣ်ဒီးတၢ်လဲၤမူခိၣ်ယဆိကမိၣ်နဒဲအတလွဲဘၣ်. ဘၣ်မနုၤပတဲကန့ၣ်လဲၣ်, တၢ်ကၠီၣ်တဲာ် သန့မ့ၢ်ဂ့ၤ, တၢ်ကစီၣ်ဒီဘျုးတီၤလၢတဲဖျါထီၣ်ဝဲဘၣ်ဃးလၢ ဆွ့ၣ်ကိကိၢ်တၢ်ဒုးတၢ်ယၤန့ၣ်မ့ၢ်ဒၣ် ကီၢ်သူလ့ၤ မ့ၢ်ဒၣ်လၢ KNU ခိၣ်နၢ်တနီၤ အတၢ်ဒုးဒီးအတၢ်ဂဲၤမ့ၢ်ဝဲဒၣ် စံးဘီယ့တၢ်ဒုး, မ့ၢ်ဒၣ်မၤကဒၢဒၣ်သုးမုၢ်သံၣ်ဘိမဲာ်, မၤန့ၢ်ဒၣ်ထံဖိကီၢ်ဖိမ့ၢ်လဲၣ်, တၢ်မၤဒၢမဲာ်သၣ် တၢ်မၤသးခု, ထံဖိကီၢ်ဖိဒ်သိးပှၤသးပှၢ်တဲ ထံသမုၢ်လီၤန့ၢ်ဆွဲၣ်ဂီၤ ဆွဲၣ်တသ့ၣ်ညါဆွဲၣ်ဝါလီၤလီၤ. အဃိသတးန့ၣ်ဒီး ဒ်န့ၣ်အသိး ဆွ့ၣ်ကိကိၢ်အတၢ်ဂ့ၢ်တၢ်ကျိၤအၢအၢသီသီထဲအံၤညါန့ၣ်ဒီး ပကရၢမိၢ်ပှၢ် မ့ၢ်သးဆၢထၢၣ်လၢတၢ်အဲၣ်ပှၤကလုာ်, တၢ်သးလီက့ၤပပှၤကလုာ်အတၢ်ခွဲးတၢ်ယာ်န့ၣ်ဒီး ဃူလိာ်ဖိးလိာ်က့ၤသးဆၢထၢၣ်တဲာ်တဲာ်ဖျုးဖျုးန့ၣ်ဒီး ယနာ်သပှၢ်တၢၢ်လၢ ဒုၣ်ဒါလၢဆွ့ၣ်ကိကိၢ်အပူၤန့ၣ်ဒီး ဂဲၤထၢၣ်ဝဲတန့ၢ်လၢၤဘၣ်. ဘၣ်မနုၤလဲၣ် ပယံာ်အဲၣ်န့ၣ် အဂံၢ်အဘါစၢ်လီၤတဘျီလံ. မ့တမ့ၢ်လၢအဟဲက့ၤပာ်သဲအသးဒီး ပကရၢမိၢ်ပှၢ်ခိၣ်နၢ်တနီၤ လၢပတယၢၤထီၣ်ကိးထီၣ်အမံၤဘၣ် ပကိးထီၣ်ယၢၤထီၣ်တ့ၢ်အမံၤအါဘျီလံ. ဟ့ၣ်ကူၣ်ဟ့ၣ်ဖးလိာ်အသးန့ၣ်ဒီး ပယံာ်အဲၣ်န့ၣ် အနီၣ်ဂံၢ်နီၣ်ဒွးတအါထီၣ်ထဲန့ၣ်ဘၣ်. ဘၣ်မနုၤလဲၣ်န့ၣ် ပယံာ်အဲၣ်န့ၣ် မ့ၢ်ဒၣ်တၢ်တခါလၢ မၤဝဲဒၣ်တၢ်မၤကဒၢမဲာ်သၣ်, သ့ၣ်ညါလၢထံဖိကီၢ်ဖိန့ၣ် ဘၣ်ဖှီၣ်ဘၣ်ယာ်လၢတၢ်ဒုးတၢ်ယၤအဃိန့ၣ်ဒီး ဟး ပထံၣ်ဘၣ်လၢမီၤဆံသူၣ်န့ၣ် ဟးဟ့ၣ်နီၤလီၤ ထံဖိကီၢ်ဖိလၢကျိၣ်လၢစ့ ဟ့ၣ်ဃီဝဲတဂၤ 5000 6000 လၢစ့ပယီၤဖဲန့ၣ်, ဒီးမၤဝဲဒ်သိး ပာ်ဖျါဝဲဒ်သိး အဲၣ်ထံဖိကီၢ်ဖိအဲၣ်ကမျၢၢ်, ဘၣ်ဆၣ်နာ်က့ဒီး ထံဖိကီၢ်ဖိန့ၣ် န့ၢ်ဘၣ်ကျိၣ်န့ၢ်ဘၣ်စ့ လၢမီၤဆံသူၣ် 4000 5000 န့ၣ်, လၢတၢ် 4000 5000 အဖီခိၣ်န့ၣ် မီၤဆံသူၣ်ကန့ၢ်ဘၣ်က့ၤလၢ အကလီၢ်လၢအဆံ အကကွဲၢ်လၢအကယၤ, အဃိသတးဒီးတဆိကမိၣ်ဘၣ်. အဃိသတးန့ၣ်ဒီး အဒ်သိးလီၤ ထီဘိပတဲန့ၣ် ကၠီပဒဲဖိကူၣ်တၢ်သ့ ဘိးဘၢတခွဲးဆၣ်လၢမ့ၢ် မ့ၢ်ဒၣ်တၢ်ဘိးဘၢ ထံဖိကီၢ်ဖိအမဲာ်သၣ်လၢ ကိးပီၣ်မိၣ်, ဒီးထံဖိကီၢ်ဖိန့ၣ် မ့ၢ်တဆိကမိၣ်ဝဲလီၤတံၢ်န့ၣ် မုၢ်တနံၤအတၢ်မ့ၢ်ကတၢၢ်လၢအကီၢ်န့ၣ် မီၤဆံသူဒၣ်လဲာ်အတၢ်တသးကညီၤဘၣ်, ဒီးဒုၣ်ဒါန့ၣ်တသးကညီၤဘၣ်. အဃိသတးန့ၣ်ဒီး ပခိၣ်ပနၢ်တနီၤလၢအမၤတၢ်ဝဲန့ၣ် မ့ၢ်ဒၣ်တၢ်လီၤသးဘၣ်အၢလၢ ပှၤလၢ ပှၤကွၢ်တၢ်မ့ၢ်ထံ ကွၢ်တၢ်မ့ၢ်ဖျါ ဃ့ၢ်တၢ်မ့ၢ်နုာ်ဒီး မ့ၢ်တၢ်သးဘၣ်အၢဒိၣ်မးတခါလၢ ပပှၤကလုာ်အတၢ် ပခိၣ်ပနၢ်တနီၤအတၢ်ဟူးတၢ်ဂဲၤအံၤလၢထံဖိကီၢ်ဖိအကျါ သုးမုၢ်သံၣ်ဘိအကျါလီၤ. အဝဲန့ၣ်ဒီးတၢ်ခံခါတခါ, တၢ်သၢခါတခါ ပမ့ၢ်က့ၤကွၢ်ခဲအံၤန့ၣ် တၢ်လီၢ်တတီၤဂ့ၤတီၤဂ့ၤဒီး ပထံၣ်ဘၣ်လၢပသုးမုၢ်သံၣ်ဘိတနီၤန့ၣ် ကအုကစွါထီၣ်ဝဲ လၢတၢ်ဖံးတၢ်မၤလၢပသးနၢ်ပၢၢ်တသ့ဘၣ်. ဒီးတၢ်ပၢၢ်ဆၢအံၤ အကန့ၢ်အဆၢကတီၢ်ဖဲလဲၣ်, တၢ်သဘျ့ဝဲန့ၣ် ကအိၣ်အဆၢကတီၢ်ဖဲလဲၣ်န့ၣ် သုးမုၢ်သံၣ်ဘိလၢအဒုးတ့ၢ်တၢ် အသံတ့ၢ်သ့ၣ်တဖၣ်မ့ၢ်ဂ့ၤ အိၣ်တ့ၢ်သ့ၣ်တဖၣ်မ့ၢ်ဂ့ၤဒီး ပမ့ၢ်အိၣ်ဒီးတၢ်ဆဲးကျိးဆဲးကျၢ ပမ့ၢ်သံကွၢ်အီၤန့ၣ် ကဆၢတဲာ်ဝဲဒၣ်လဲာ်တဘၣ်ဘၣ်. ဘၣ်မနုၤလဲၣ် က့ၤကွၢ်ဝဲခိၣ်နၢ်တနီၤအတၢ်ပၢတၢ်ပြးန့ၣ်ဒီး နးဒိၣ်မးလီၤ. ဘၣ်မနုၤဃိနးဒိၣ်မးလဲၣ်ဒီး ခိၣ်နၢ်တနီၤန့ၣ် တမ့ၢ်လၢအကမၤန့ၢ်ထံမၤန့ၢ်ကီၢ်ဘၣ်. မ့ၢ်ဒၣ်တၢ်တခါလၢအစိၤန့ၣ်မ့ၢ်အီၣ်ဘၣ်ဝဲ ဒီး ဟးဆှဲးအခံလၢထံဂၤကီၢ်ဂၤ, မ့ၢ်က့ၤကွၢ်န့ၣ် တဃူလိာ်အသးလၢ ကၠီၣ်တဲာ်ပဒိၣ်ပပှၢ် ဒ်သိးကညီဖိသ့ၣ်တဖၣ် တုၤဒၣ်လဲာ်တရ့လိာ်သးဒၣ်လဲာ်ဘၣ်. ဘၣ်ဆၣ်နာ်က့ဒီး ပှ့ၤပာ်အဟံၣ်လၢယိၤကီၢ်သွံကီၢ်, ဒုးထံဒုးကီၢ် ဘၣ်ပှ့ၤပာ်တၢ်လီၢ်တၢ်ကျဲလၢပှၤထံပှၤကီၢ်, အဝဲန့ၣ်မ့ၢ်ဝဲမိၢ်ပၢ်, မ့ၢ်ဝဲခိၣ်နၢ်သ့ၣ်တဖၣ်အတၢ် ပာ်သူၣ်ပာ်သးအတၢ်မၤ, ဒီးအဝဲလၢမၤမၤတုၤလၢအသးပှၢ်ဘျီဒီး ကက့ၤဟဲက့ၤအိၣ်ကဒုလၢယိၤကီၢ်, ဒီးဟံးပာ်တၢ်လီၢ်တၢ်ကျဲအါအါဂီၢ်ဂီၢ်, ပာ်လီၤဃာ်ကျိာ် ပာ်လီၤဃာ်စ့ ဘျၢလီၤဃာ်လၢ ပှၤထံပှၤကီၢ်လၢထံဂၤကီၢ်ဂၤအဘၣ်ဒၣ်လဲာ်, ကလုာ်ဂၤအဘၣ်, ပတဲလဲၣ်ဒ်သိးယိၤကီၢ်ဘၣ်မ့ၢ်ကီၢ်, တနီၤကျါဒီး ရ့ဒီးသုးမီၤစိရိၤဒီးဘျၢဃာ်စ့လၢသုးမီၤစိရိၤအဘၣ်ဒၣ်လဲာ်, မၤဝဲကန့ၣ်, ထံဖိကီၢ်ဖိတသ့ၣ်ညါတၢ်နီတမံၤဘၣ်, လဲၤလၢခုးဟဲက့ၤလၢဟံၣ်, သုးမုၢ်သံၣ်ဘိတဘၣ်သ့ၣ်ညါတၢ်နီတမံၤဘၣ်, ပတဲဒီးဒုးဒီးဒုး, သံဒီးသံ, လီၤမၢ်ဒီးလီၤမၢ်. အဃိသတးန့ၣ် လၢကျဲဒ်အံၤအဃိန့ၣ် ပပှၤကလုာ်န့ၣ် ကမၤန့ၢ်က့ၤထံမၤန့ၢ်က့ၤကီၢ်န့ၣ် မ့ၢ်တၢ်ကီဒိၣ်မးန့ၣ်လီၤ. အဃိန့ၣ်မ့ၢ်ဝဲဒၣ်တၢ်သၢခါတခါ, တၢ်လွံၢ်ခါတခါန့ၣ် မ့ၢ်က့ၤကွၢ်ပထံၣ်ဘၣ်လၢပကွၢ်တၢ်ကစီၣ်မုၢ်ကီၢ်တခါ PDF ဘၣ်ဃးလၢပိာ်မုၣ်ပိာ်မၢၤသ့ၣ်တဖၣ်, မ့ၢ်ပိာ်မုၣ်ပိာ်မၢၤ တနီၤကျါန့ၣ် တဲသးအိၣ်လၢခူလၢဝ့ၢ်, ကျိန့ၣ်သးတခးဘူးနီတဘျီဘၣ်, ဒီးသုးမုၢ်သံၣ်ဘိဒၣ်လဲာ်န့ၣ် သးတထံၣ်ဘၣ်, ပကိးဒၣ်လၢ သုးမီၤစိရိၤကိးစၢၤသးလၢသဘိၣ်တမျၢ်န့ၣ်ဒီး သးနၢ်ဟူဒၣ်ကန့ၣ်လီၤ. သးမၤလိမၤဒိးလၢကၠိလၢကီၢ်န့ၣ်, သးတထံၣ်ဘူးအီၤလၢမဲာ်သးနါသးဒီး သးကတရ့ဘူးအီၤ, ဒီးသးတကတူၢ်ဘူးဘၣ်တၢ်ကီတၢ်ခဲလၢ ကစၢၢ်ခိၣ်လိကျါဒ်တအိၣ်နီတဘျီ. တဘျီညါအံၤန့ၣ် သးဟဲတူၢ်ဘၣ် လၢတၢ်လၢကစၢၢ်ခိၣ်လိကျါ, သးဘၣ်အီၣ်ဖှီၣ်အီၣ်ယာ်, သးဘၣ်မံဖှီၣ်မံယာ်, နာ်က့တလိၣ်ဘၣ်လၢသး ထံသးကီၢ် တၢ်မုာ်တၢ်ခုၣ်ကအိၣ်အဂီၢ် ထံဖိကီၢ်ဖိကန့ၢ်ဘၣ်တၢ်ခွဲးတၢ်ယာ်အဂီၢ်န့ၣ် သးဘၣ်တူၢ်ဆါသးသး, တဘျီဘျီန့ၣ် သးအီၣ်မ့ၤန့ၣ်ဒီး တၢ်တအိၣ်ဒီးသးနီမ့ၤမ့ၤဝါဝါ, တဘျီဒၣ်လဲာ်န့ၣ် တၢ်သူသးလၢထံန့ၣ်တထံၣ်ထံထံၣ်နီဘၣ် ဘၣ်အိၣ်လၢကစၢၢ်ခိၣ်လိကျါ, ဒီးတၢ်ဒုးတၢ်ယၤန့ၣ် ကဲထီၣ်လၢနဖီခိၣ်ခိၣ်ဖီလာ်လာ်, တဲလီၤတၢ်န့ၣ်ဒီး ဘၣ်မၤ ဘၣ်အီၣ်ဖှီၣ်အီၣ်ယာ်, အဃိသတးန့ၣ်ဒီး ပခိၣ်ပနၢ်သ့ၣ်တဖၣ် ခီပှၤအိၣ်လၢခူလၢဝ့ၢ် ဟဲတူၢ်ဆါခီၣ်ဆါအသးဒီး PDF သ့ၣ်တဖၣ်ဂဲၤဆၢထၢၣ်ဝဲ, NUG မ့ၢ်ဂ့ၤ တၢ်ကရၢကရိလၢအတီၢ်လၢ်ကဒါက့ၤ သုးမီၤစိရိၤအတၢ်မၤအကျိၤအကျဲတဘၣ်ဘျီးဘၣ်ဒါန့ၣ်ဒီး အါမး, ဒီးဘၣ်မနုၤဃိပဝဲခိၣ်ပနၢ်သ့ၣ်တဖၣ်အံၤ ကဘၣ်ဘံဘူအံးထီဒီး သုးမီၤစိရိၤဒီး ကဘၣ်မၤတၢ်ဝဲအံၤလဲၣ်န့ၣ်ဒီး ကြၢးဆိကမိၣ်က့ၤအဆၢကတီၢ်ဘၣ်ကီလံ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲန့ၣ် ဆၢကတီၢ်ဘၣ်လံ ပခိၣ်ပနၢ်ဧၢ, ဆၢကတီၢ်ဘၣ်လံ. သုကထံၣ်က့ၤ သုပှၤကလုာ်အတၢ်ဟီၣ်တၢ်ယၢၤဆံးလဲၣ်ဒီး သုမၤတၢ်အံၤန့ၣ် သုကမၤအီၤလၢတၢ်မိၣ်န့ၢ်သးလီလၢ ထံသဘျ့ကီၢ်သဘျ့နီၢ်နီၢ်, မ့မ့ၢ်ဒီးသုကမၤလီၤဖဲ သုကၠိဒီးမ့ၢ်ဖျိဒီးလၢခံတကၠိဒီးဟဲဒီးဘၣ်မၤကလီန့ၣ်ဒီး အိၣ်လၢသုတၢ်ဆၢတဲာ်အဖီခိၣ်လီၤ. အဃိသတးဒီး ပဝဲထံဖိကီၢ်ဖိဒီး ပတၢ်မုၢ်လၢ်ဒီး ပဂဲၤထံဂဲၤကီၢ်နံၣ် 70 ဘျဲၣ်ဒီး ပဆၢမုၢ်လၢ်ကီးလၢပပှၤကလုာ်ကတုၤလၢဖီတၢၣ်, ဒီးဆၢကတီၢ်လၢအပူၤကွံာ်ဒီးဆၢကတီၢ်လၢခဲအံၤန့ၣ်ဒီး မုၢ်နံၤမုၢ်သီဒီးတၢ်ဆၢကတီၢ်ဂ့ၤထဲမး ပမ့ၢ်တထံၣ်ဘၣ်ဒီး ခါဆူညါလၢ ပပှၤကလုာ်အတၢ် ဆၢန့ၢ်ထံဆၢန့ၢ်ကီၢ်ဒီးဆၢန့ၢ်တၢ်ခွဲးတၢ်ယာ်တၢ်သဘျ့ဒ်လၢခါဆူညါအဂီၢ်တမ့ၢ်တၢ်အညီဘၣ်န့ၣ်ဒီး ပသမၢအလီၢ်တအိၣ်ဘၣ်န့ၣ်လီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲလၢနၣ်ရံၣ်ဝဲအံၤ တၢ်တၢတခါန့ၣ် ဘၣ်ဃး ဘိၣ်ဆွ့ၣ်အိၣ် ဒီးဘိၣ်ကၠါမီၤ သုးခိၣ်စးလိ အတၢ်ထံၣ်လိာ်သး ကမၤသကိးအီၣ်သကိး ကလဲၤသကိးယီၤသကိး လိာ်ခီၣ်လီၢ်ဒီးမ့ၢ်ပတၢ်သးခုလီၤ. ဒီး တၢ်ယဲၢ်ခါတခါယအဲၣ်ဒိးတဲလၢခံကတၢၢ်တခါ ပထံၣ်ဘၣ်လၢသရၣ်ဒဲနယဲၢ် ပာ်ဖျါထီၣ်ဝဲကညီ အဖု 80 ကပာ်ဖှိၣ်လိာ်သး ဒီးကလဲၤသကိးဃူဃူ ကမၤသကိးဃူဃူဒီးမ့ၢ်တၢ်သးခုလံ. ဒီးသုတမ့ၢ်တၢ် လၢအကဘျံးကဘျၣ်အယီၤအဘျၣ်ဒီးမၤသးခုဒုၣ်ဒါဒ်သိး မၤသးခုဒၣ်ထံဖိကီၢ်ဖိတဂ့ၤ, ကမ့ၢ်ဝဲတၢ်မ့ၢ်တၢ်တီ, ဒီးကမ့ၢ်ဒၣ်ဝဲဒ်ပှၤသးပှၢ်သုတလီၤဂာ်ဒ်ထံတမှံၤလီၤန့ၣ် ဆွဲၣ်ကီးဆွဲၣ်သ့ၣ်ညါဆွဲၣ်ဝၣ်လီၤတဂ့ၤ, ဒီးကမ့ၢ်ဒၣ်ဝဲတၢ်သူၣ်ခုသးခုလၢပဝဲထံဖိကီၢ်ဖိအဂီၢ်, ပမုၢ်လၢ် ဒီးပဆၢထံၣ် ဒီးပဆၢနၢ်ဟူ, ပဆၢမိၣ်န့ၢ်သးလီနီၢ်နီၢ်လၢပသုးမုၢ်သံၣ်ဘိအံၤ ကသ့ၣ်ညါအတၢ်ပညိၣ် ကသ့ၣ်ညါအတၢ်ကွၢ်စိ ကသ့ၣ်ညါထံဖိကီၢ်ဖိအတၢ်လိၣ်ဘၣ် ကသ့ၣ်ညါအတၢ်လိၣ်ဘၣ်ဒီး ကမၤဃူဃူ ကဃူလိာ်ဖိးလိာ်သးဒီး ကလဲၤထီၣ်လဲၤထီန့ၣ် မ့ၢ်ပတၢ်မုၢ်လၢ်အဒိၣ်အါန့ၣ်လီၤ. ဒီးအဃိသတးန့ၣ်ဒီး သုတမ့ၢ်တၢ်လံၣ်တၢ်လီဒီးတၢ်မၤသးခုထံဖိကီၢ်ဖိအသးတစိၢ်ဖိလီၢ်ဖိတဂ့ၤန့ၣ် မ့ၢ်ဝဲတံသုးက့ယဲၢ်အတၢ်ကွၢ်အတၢ်ဟ့ၣ်ခီဟ့ၣ်နီၤအတၢ်ထံၣ်လၢနၣ်ရံၣ်ဝဲလီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်ဆိၣ်ဂ့ၤလၢယွၤန့ၣ်တက့ၢ်. တၢ်ဘျုး.